တၢ်ဆၢကတီၢ် တၢ်ခွဲးတၢ်ယာ်နီၤ အဒိၣ်ဒံးဘၣ် လၢကဟ့ၣ်ဂံၢ်ဘါသုနီၤ. ဘၣ်ဆၣ်သနာ်က့ဒီး ပတမ့ၢ်လၢပှဲၤဘၣ် မၤတသ့အါက့ဘၣ်မ့ၢ်နီၤ. ဘၣ်ဆၣ်ဖဲအိၣ်မူခါဒီး တၢ်ရဲၣ်လီၤလၢဘၣ်ဘၣ်ဒီး ပမၤတသ့ဖဲသ့ဒီး ပကမၤမ့ၢ်တဒိၣ်ခံဒိၣ်နီၤ. လၢပှၤဟဲဆှၢ သရၣ်ဟဲဆှၢတၢ်ဘါမ့ၢ် ပှၤဟဲဘါထုကဖၣ်မ့ၢ် ပှၤဟဲတၢ်သူၣ်ကိၢ်သးဆၢခဲလၢာ်န့ၣ် လၢပှဲၤလံမ့ၢ်နီၤ. ယဲယကဟဲဟ့ၣ် နီၢ်ကစၢ် နီၢ်ကကီဒီး ပှၤတဲလံာ်စီဆှံပူၤဖဲတတိၤဒိန့ၣ် အတဲဝဲဒၣ် ပၢၤသူၣ်ပၢၤသး ပှၤဘၣ်ပၢၤသူၣ်ပၢၤသးပၢၤထးခိၣ်မး. ယဲယပၢၤသူၣ်ပၢၤသး ယပၢၤထးခိၣ်တန့ၢ်ဘၣ်, ယပၢၤထးခိၣ်တန့ၢ်ဘၣ်ဒီး ယလဲၤတဲထီၣ်ဖျဲးဂၤဒီး အနီၢ်ကီၢ်ယအဲၣ်ဒိးဟ့ၣ်ဂံၢ်ဘါကျဲးစၢးကရၢမး, ကျဲးစၢးကရၢဖိမးနီၤ. ဒ်သိး တဘျီတခီၣ်ယအဲၣ်ဒိးဟ့ၣ်ဂံၢ်ဘါသ့လၢဒ်သိး ကကဲထီၣ်ဘၣ်သးစၢ်လၢ ဒိးန့ၢ်ဘၣ်ကစၢ်ယွၤတၢ်အ့ၣ်လိာ်လီၤဒီး ဒိၣ်ဘၣ်လၢနီၢ်သးနီၢ်မးနီၤ. လၢတသ့ဖဲသ့နၢ်ပၢၢ်ဒီး ယအဲၣ်ဒိးဟ့ၣ်ဂံၢ်ဘါမးနီၤ. ဒီးယအဲၣ်ဒိးဟ့ၣ်ဂံၢ်ဘါန့ၣ်က့ဒီး ပှၤမ့ၢ်မၢယၤဒီး ယမၤဒီးဝံၤလီၤ, ပှၤမ့ၢ်တမၢဒီးဝံၤလီၤမး ယဆိကမိၣ်န့ၣ်. ဒီးယပၢၤသးတန့ၢ် ပၢၤထးခိၣ်တန့ၢ်ဘၣ်ဒီး ယလဲၤတဲဖျါထီၣ်ဘၣ်လၢ ကျဲးစၢးကရၢခိၣ်အမဲာ်ညါ, ယလဲၤတဲကျဲးစၢးကရၢခိၣ်တဲမး လၢပလဲၤလၢ ပသရၣ်ဒိၣ်စဲက့န့ၣ် ယအဲၣ်ဒိးလဲၤဟ့ၣ်ဂံၢ်ဘါကျဲးစၢးကရၢတဘျီတခီၣ်မး တၢ်ကျဲးစၢးကရၢခိၣ်တမၢယၤဒီး ယလဲၤမၤတဘၣ်. ယလဲၤတဲဖျါထီၣ်ဝဲဒီး ယဆိကမိၣ် ယတဲခီဖျိယတဲဖျါထီၣ်အဃိန့ၣ်နီၤ ပှၤမ့ၢ်တမၢယၤဘၣ်ဒီးတဂ့ၤက့ဘၣ်နီၤ. အဃိန့ၣ် ပှၤမ့ၢ်တမၢယၤတဂ့ၤက့ဘၣ် ဒီးခီဖျိလၢတၢ်ရဲၣ်လီၤဒ်အဃိဒီး အဝဲ ပှၤသ့ၣ်ညါဝဲဒၣ်လၢယအဲၣ်ဒိးမၤအဃိဒီး လၢအတိၢ်အနၢ်ယၤအဃိ အဝဲဒီးဟ့ၣ်မၤယၤအီၤ ယတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့ တမံၤတမံၤဝဲခဲလၢာ်န့ၣ် အဂ့ၤလီၤမးနီၤ. ယက့ၤဆိကမိၣ် ဘၣ်ယတဲထီၣ်ဒ်ဝဲဒီး ပှၤမ့ၢ်မၢနီၢ်ပှၤန့ၣ် ယမၤမ့ၢ်တသ့ဘၣ် မ့ၢ်ကဲထီၣ်တၢ်လီၤတူာ်လီၤကာ် မ့ၢ်ကဲထီၣ်တၢ်တမံၤမံၤဟီဒီး အတဂ့ၤလၢပှၤဂၤဂီၢ်ဘၣ်မးနီၤ. ပဝဲလၢခံပတဲန့ၣ် ပဘၣ်မၤထွဲယံာ်လီၤ ပဟဲတဲပှၤ ပကစၢ်ပတမၤထွဲဘၣ်န့ၣ် ကဲတၢ်လီၤတူာ်လီၤကာ်လၢပှၤဂၤဂီၢ်မးနီၤ. ဘၣ်ဆၣ်သနာ်က့ ယဆိကမိၣ်လီၤက့ၤလၢ ယဆိကမိၣ်ယသးတမုာ်ဘၣ်ဆၣ်သနာ်က့ ယဆိကမိၣ်ဆိကမိၣ် ယထံၣ်လၢဒ့ခွါကကွဲၢ်စိတဂၤ ယနီၣ်ဘၣ်ဝဲဟ့ၣ်ဂံၢ်ဘါဝဲလၢအပူၤကွံာ်န့ၣ်မး အဝဲဟ့ၣ်ဂံၢ်ဘါတဲဝဲဒၣ် တၢ်လၢတၢ်ဆိၣ်ဂ့ၤန့ၣ် ပနီၢ်ကစၢ်ပဘၣ်ဂုာ်ဟံးန့ၢ်လီၤနီၤ. တၢ်ဆိၣ်ဂ့ၤန့ၣ်တမ့ၢ်လၢ တနီၤနီၤဒ်ပအိၣ်ခိးဒ်တၢ်ဆိၣ်ဂ့ၤန့ၣ် အဝဲဟဲဘၣ်ပှၤနီၤ ပန့ၢ်ဘၣ်. တနီၤနီၤတၢ်ဆိၣ်ဂ့ၤန့ၣ် ပနီၢ်ကစၢ်ဘၣ်ဂုာ်ဟံးန့ၢ်နီၤ. အဃိလၢ 2020 နံၣ်န့ၣ် ယသ့ၣ်ညါလၢ တၢ်ဆိၣ်ဂ့ၤဝဲန့ၣ်ဒၣ် ယကဘၣ်ဂုာ်ဟံးန့ၢ်လီၤနီၤ. ယမ့ၢ်တတဲဘၣ် ယမ့ၢ်တတဲထီၣ်ဖျဲးအီၤန့ၣ် ယဆိကမိၣ် 2020 ဒီနံၣ်န့ၣ် တဂၤမၢတမၢယဟဲမၤဘၣ်မး. အဃိန့ၣ် ယသ့ၣ်ညါလၢ ယကစၢ်တၢ်ဆိၣ်ဂ့ၤန့ၣ် ဆၢကတီၢ်ဝဲအံၤ တနံၣ်ညါ 2020 န့ၣ် လၢယဂီၢ် တၢ်ဆိၣ်ဂ့ၤလၢယဂီၢ်လီၤနီၤ ယကဘၣ်မၤလီၤနီၤ. ဘၣ်မနုၤလဲၣ် ယဂုာ်ထီၣ်ဒွးက့ၤကစၢ်ယွၤအတၢ်ဆိၣ်ဂ့ၤလၢ 2023 နီၤ. ဒီးယနီၢ်ကစၢ်ဒၣ်န့ၣ် ယဂုာ်ထီၣ် အဝဲဒၣ်ယဆိကမိၣ်က့ၤလၢ ယတၢ်ဂံၢ်စၢ်ဘါစၢ်မးနီၤ. လၢယအိၣ်မူတ့ၢ်နီၤ ယမ့ၢ်တဲလၢယအိၣ် 10 နံၣ် 18 နံၣ်ခါန့ၣ် ယတသ့ၣ်ညါတၢ်ခိၣ်တၢ်ခံဘၣ်. ဘၣ်ဆၣ်န့ၣ် စးထီၣ်လၢယအဲၣ်ယဝၤ စးထီၣ်လၢယဖိခဲအံၤန့ၣ်မးနီၤ ယဆိကမိၣ်ယဂံၢ်ထီၣ်က့ၤယတၢ်ဂံၢ်စၢ်ဘါစၢ်နီၤ. တဘျီတခီၣ်ပကဲပှၤကညီတဂၤန့ၣ် ပတဂံၢ် ပတသးပ့ၤနီၣ်ပဂံၢ်ထီၣ်ပတၢ်ဂံၢ်စၢ်ဘါစၢ်နီၤ. ပထံၣ်လိာ်သးထဲလၢပဂ့ၤ ယၤန့ၣ်ယဂ့ၤ ယတဲဒၣ်ဘၣ်ခဲလၢာ် ယသ့ခဲလၢာ်ယၤတဂၤလီၤ. ပအိၣ်မူဝဲဒၣ်လၢယၤတဖျၢၣ်အံၤဒိၣ်ဒိၣ်စိဝဲဒီး ပတထံၣ်လီၤက့ၤပတၢ်ဂံၢ်စၢ်ဘါစၢ်ဘၣ်နီၤ. ဘၣ်ဆၣ်ယဲ ယဆိကမိၣ်က့ၤ ယဂံၢ်ထီၣ်က့ၤ ယဒွးက့ၤ တၢ်လၢယအိၣ်မူန့ၣ် ယတၢ်ဂံၢ်စၢ်ဘါစၢ်အိၣ်တၢ်မနုၤလဲၣ်နီၤ. ယမၤကမၣ်ကစၢ်ယွၤတၢ်မနုၤလဲၣ်နီၤ. ယအိၣ်မူဒ်လဲၣ် ပှၤဒဲတဂၤနီၤ. ယအိၣ်မူလၢပူၤကွံာ်န့ၣ် ယဆှီတၢ်ဆူၣ်မးနီၤ. ဒီးယဟးကွၢ်ပှၤတမုာ်ဘၣ် ယဟး လၢအကျါန့ၣ် ပှၤတဲလၢပှၤတဲအီၤပှၤဂ့ၤန့ၣ် ယၤန့ၣ်နၢ်ပၢၢ်ဝါလီၤ. ယကစၢ်သ့ၣ်ညါအသးလီၤ. ယမ့ၢ်န့ၢ်ခိၣ်ဖးလၢပှၤတဲအီၤပှၤဂ့ၤန့ၣ် ယကန့ၢ်နၢ်ပၢၢ်ဝါနီၤ. ဘၣ်ဆၣ်သနာ်က့ ယဃုထံၣ်လီၤက့ၤယတၢ်ဂံၢ်စၢ်ဘါစၢ်မးနီၤ. ယဃုထံၣ်ဝဲယဖးက့ၤဝဲလံာ်စီဆှံလၢကတိၤဒိပူၤန့ၣ်နီၤ. အဝဲ လၢညါန့ၣ် ကတံၤသးမၤဒီးဟ့ၣ်ဂံၢ်ဘါယၤလၢဖးလံာ်စီဆှံလီၤ. လၢ 2016 န့ၣ် ဖးလံာ်စီဆှံနာ်က့ ဖးတဆၢခံဆၢမံ ဖးမုာ်ဖး ဖးတမုာ်ဆိ ဖးဝဲတလါတဘျီနီၤ. ဒီးအိၣ်တဘျီဝဲဒၣ်လၢအဝဲဒၣ် ယလဲၤဘါယွၤလၢ စးထီၣ်ကဲပိာ်မုၣ်လီၤသီန့ၣ် အိၣ်ဒၣ်မံၤလၢပိာ်မုၣ်ကရၢလီၤ. တမၤတၢ်နီတမံၤဘၣ် အိၣ်ဒၣ်ရဲၣ်လီၤဝဲဝံၤဒီးမၤဝံၤဒၣ်မံၤလီၤ. ယလဲၤဘါယွၤလၢ သရၣ်ဒိၣ်စဲဒ့တဘျီန့ၣ် ယကဲပှၤပၢၤလီၢ်ဆ့ၣ်နီၤဒီး တံရီကၢၢ်မၢယဖးထီၣ်လၢလံာ်စီဆှံတဆၢမး. ဖဲန့ၣ်ခါတဖးလံာ်စီဆှံအါဘၣ်ဒီးဖး အတီၢ်တမုာ်ဘၣ်မး. တံရီကၢၢ်နာ်က့ဒီး ယဖးလၢလံာ်စီဆှံတမုာ်ဘၣ်ဒီး ကနၣ်မ့ၢ်တမုာ်ဘၣ်ဒီး တဲခူသူၣ်ဂီၢ်မးယၤမး. အဝဲတတဲခူသူၣ်ယၤဘၣ်နီၤ. အဝဲဖးလၢလံာ်စီဆှံဘၣ် အဝဲတဲဂီၤညါလၢပှၤမဲာ်ညါန့ၣ် သရၣ်စဲဒ့ သရၣ်စဲဒ့အဟံၣ်န့ၣ် ပှၤလဲၤဘါယွၤန့ၣ်ပှၤအါမး. အဝဲတဲယၤလၢ နၤတဂၤအံၤဖးလံာ်စီဆှံတီၢ်တလိၤတဃီဒၣ် က့ၤဖးအါထီၣ်က့ၤလံာ်စီဆှံန့ၣ်ဒၣ်, က့ၤဖးအါထီၣ်က့ၤလံာ်စီဆှံအတဲယၤမး. ပှၤယဆိကမိၣ်, ပှၤယသးပှံၤထီၣ်က့ၤနီၤ, ယသးပှံၤထီၣ်က့ၤဝဲ, ယဟဲက့ၤတုၤလၢဟံၣ်ယသးတမံဘၣ်မး, ယသးတမံဘၣ်ဝဲဒီး, ယအိၣ်ထီၣ်လံာ်စီဆှံအံၤဝဲ အလၢအမၢယဖးဒီးနီတဆၢန့ၣ် ယဖးခံဝီသၢဝီဝီ ယကဒူၣ်လီၤလၢတကပၤ ယဝၤအိၣ်ကမီၤ, ယတဲ ဖုရီကၠီၤတဂၤအံၤ အမၢယဖးညီလံာ်စီဆှံဒီး လံာ်စီဆှံတဆၢအံၤသီဒ်အံၤမီၤန့ၣ် အဝဲအကနၣ်ဝဲဒ်န့ၣ် မ့ၢ်ကလဲၣ် တဲမ့ၢ်လိၣ်လၢအနၢ်အီၤ ယဝဲ အဝဲန့ၣ်ဘၣ်ဆၣ်နာ်က့ ယဃုထံၣ်က့ၤလၢ ပှၤတဲန့ၣ်တမ့ၢ်လၢအတဲလၢတၢ်အၢဃီဘၣ်မး, ယဃုထံၣ်အီၤ ယဃုထံၣ်လီၤက့ၤတၢ်ဂံၢ်စၢ်ဘါစၢ်အီၤ ယၤအံၤန့ၣ် ယတၢ်အိၣ်မူခါဆူမဲာ်ညါန့ၣ်နီၤ ယကဘၣ်ဖးအါထီၣ်က့ၤကစၢ်ယွၤကလုၢ်ကထါလီၤတံၢ်လီၤနီၤ. အဃိန့ၣ် စးထီၣ်ဖဲန့ၣ်န့ၣ် ယမၤအါထီၣ်က့ၤတစဲးတစဲး ဒီး 2023 န့ၣ် ပမၤအါထီၣ်က့ၤဝဲဒၣ် ပမၤလိလံာ်စီဆှံပိာ်မုၣ်ကရၢတလါတဘျီနီၤ. အဝဲ ဒီးဃုမၤလိက့ၤလံာ်စီဆှံလၢမုၢ်သၢနံၤဟါနီၤ, တုၤမ့ၢ်ယဟဲမၤလိန့ၣ်နီၤ ယသးအိၣ်လၢမၤဖးအါထီၣ်ကစၢ်ယွၤကလုၢ်ကထါဒီး မၤအါထီၣ်ကစၢ်တၢ်ဖံးတၢ်မၤနီၤ. အဃိန့ၣ် တဟါညါအံၤန့ၣ် တၢ်ခံနံၣ်သၢနံၣ်မးပဒိးန့ၢ်ဘၣ်တၢ်ခွဲးတၢ်ယာ်တဘျီလီၤနီၤ, တၢ်မ့ၢ်ထီထီဝဲတဘၣ်နီတမံၤဘၣ်, ကနၣ်တုၤလၢကတၢၢ်နီၤ. အဝဲ တဘျီတခီၣ်န့ၣ် ပတဲတသ့ဘၣ်, ပတဲဝဲရှံးထီၣ်ဝဲတကတၢၢ်နီတဘျီလၢၤဘၣ်နီၤ. ဘၣ်ဆၣ်တမ့ၢ် ဘၣ်ဆၣ်န့ၣ် ယအဲၣ်ဒိး တဲန့ၢ်သုပူဖိလၢ ကဲတၢ်မၤလိတယုၢ်မ့ၢ်နီၤ, အဝဲပနာ်ဝဲတဒုနီၤ, ပနာ်တဒုန့ၣ် အဝဲအဒိၣ်တၢ်ဂ့ၤဂ့ၤဂ့ၤမးနီၤ, ဘီဘီသိဒီးအနၢၤဖိထီၣ်ခံဘိနီၤ, အဝဲအနၢၤဖိထီၣ်ခံဘိန့ၣ် လၢနီၢ်ဆံးခါန့ၣ် ထီၣ်ဝဲဒၣ် တစဲးတစဲးတစဲးဘၣ်ဒီး တုၤလၢအသးပှၢ်ထီၣ်ဒီးအနၢၤန့ၣ် ထီထီၣ်ထီထီၣ်နီၤ, ထီထီၣ်ထီထီၣ် တၢ်လၢပနာ်န့ၣ် အနၢၤန့ၣ်မ့ၢ်ထီထီၣ်ထီထီၣ်ဝဲန့ၣ် အက့ၤဆဲးဘၣ်က့ၤဝဲဒၣ်အကျိၤမ့ၢ်နီၤ. အဝဲပနာ်တဒုန့ၣ် အဝဲ အနၢၤခံဘိန့ၣ် ထီထီၣ်ထီထီၣ်ဝဲန့ၣ် က့ၤဆဲးဘၣ်ဝဲအကျိၤနီၤ. အတၢ်ဆဲးဘၣ်အကျိၤန့ၣ်ဆါနီၤ, ပူၤလီၤဘၣ်ဆၣ်နာ်က့န့ၣ် အဝဲ ကွၢ်ဝဲအနၢၤခံဘိန့ၣ်ဂ့ၤဘၣ်အီၤလီၤနီၤ. အဝဲ တအဲၣ်ဒိးဒိးတဲာ်ဝဲဒၣ်အနၢၤခံဘိန့ၣ်ဘၣ်, ခီဖျိအကွၢ်ဝဲအနၢၤခံဘိန့ၣ်ဂ့ၤနီၤ, ဆဲးဘၣ်ကဘၣ်နာ်က့န့ၣ် အပူၤလီၤနာ်က့န့ၣ် ကွၢ်ဝဲဂ့ၤဒ်လီၤတဒိးတဲာ်ဘၣ်. ဘၣ်ဆၣ်ထိၣ်ဖိအိၣ်တဘ့ၣ်, ထိၣ်ဖိတဘ့ၣ်န့ၣ် ဟဲတဲအီၤ ပနာ်ဧၢနီၤ, သးကွၢ်နၤန့ၣ် နနၢၤခံဘိန့ၣ် ဆဲးဘၣ်နကပၤန့ၣ် ဖျိလံ, ဘီနပှၤန့ၣ်ပူၤလီၤလံ, သးဘံလၢယူၤဝံၤဝီၤ သးဘံလၢဒံးလီၤလံ. အဃိန့ၣ် ဒိးတဲာ်ဝဲနနၢၤခံဘိန့ၣ်မး, အဝဲတအဲၣ်ဒိးဒိးဒံးဘၣ်. ဘၣ်ဆၣ်နာ်က့ထိၣ်ဖိတဘ့ၣ်န့ၣ် တဲအီၤခံဘျီသၢဘျီဘျီ, အဝဲနာ်က့ ထံၣ်လီၤက့ၤအတၢ်ဂံၢ်စၢ်ဘါစၢ်နီၤ, ဒီးဒိးတဲာ်ဝဲဒၣ်နၢၤခံဘိန့ၣ်လီၤနီၤ. ဖဲအဝဲဒိးတဲာ်ဝဲအနၢၤန့ၣ်နီၤ, အတၢ်ပူၤလီၤဘျါဝဲလီၤနီၤ. အဃိန့ၣ် ပဝဲ ယအဲၣ်ဒိးဟ့ၣ်ဝဲစ့ၢ်ကီး အဝဲပူဖိတယုၢ်န့ၣ်နီၤ, ပတၢ်အိၣ်မူလၢပဟံးဃာ်လၢအမ့ၢ်ဝဲဒၣ် ပတၢ်လီၤတူာ်လီၤကာ်တၢ်မနုၤမနုၤန့ၣ် ပသ့ၣ်ညါလီၤ တလိၣ်ပတဲဘၣ်နီၤ. ဘၣ်ဆၣ်နာ်က့န့ၣ် ပဘၣ်ကွၢ်ကဒါက့ၤန့ၣ် အကဲဘျုးလၢပဂီၢ်ဧါ, တကဲဘျုးလၢပဂီၢ်ဘၣ်န့ၣ် ပဘၣ်ပဲာ်ထံနီၤဖးက့ၤအီၤလီၤနီၤ. အဝဲ ယအဲၣ်ဒိးဟ့ၣ်ဘၣ်ဝဲဒၣ် လံာ်စီဆှံဖိတဆၢ 2 တံၤမသ့း အဆၢဒိၣ် 2 တံၤမသ့း အဆၢဒိၣ် 2 အဆၢဖိ 15 ဖဲန့ၣ်နီၤ. ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီအကလုၢ်ကထါဆၢတီတီလိၤလိၤန့ၣ်တက့ၢ်နီၤ. အဝဲ အနီၢ်ကီၢ်ဒီး ယဆိကမိၣ်လၢယကဟ့ၣ်ဂံၢ်ဘါကျဲးစၢးကရၢ, ဘၣ်ဆၣ်တနံၤအံၤကျဲးစၢးကရၢတအိၣ်နီ သးစၢ်ဖိတအိၣ်နီတဂၤဘၣ်နီၤ, အိၣ်တီၢ်ဒၣ်တဂၤဖိခံဂၤဖိ ဘၣ်ဆၣ်တဘၣ်နီတမံၤဘၣ်. ယဆိကမိၣ်အကရ့ဒိၣ်ဝဲဒၣ်လၢပကဲမိၢ်ပၢ်လၢန့ၣ် ပကဘၣ်မၤဆိလၢတၢ်မဲာ်ညါအဃိန့ၣ်နီၤ. အဃိန့ၣ် ကျဲးစၢးကဲထီၣ်လၢပှၤဘၣ်ယွၤအသး, လံာ်စီဆှံဖိအလၢခီၣ်ထံးတဒ်န့ၣ် ကျဲးစၢးကဲထီၣ်လၢပှၤဘၣ်ယွၤအသးန့ၣ် တမ့ၢ်အဝဲတဲပှၤလၢ ကျဲးစၢးကဲထီၣ်လၢနနီၢ်ကစၢ်တၢ်ဘၣ်အသးဘၣ်နီၤ. ဒီးယဟ့ၣ်ဂံၢ်ဘါသုလၢတနံၤအံၤ ဘၣ်တဘၣ်တသ့ၣ်ညါဘၣ်နီၤ, မ့ၢ်ဘၣ်ဒီးဘၣ်လီၤ တဘၣ်ဒီးတဘၣ်ဘၣ်လီၤမ့ၢ်နီၤ. အဝဲယနၢ်ပၢၢ်လၢယဒ်န့ၣ်ဒီး ယတဲဒ်န့ၣ်လီၤနီၤ. အဝဲ ပတၢ်အိၣ်မူပူၤ ပမ့ၢ်ကဲထီၣ်ပှၤတဂၤလၢကျဲးစၢးတၢ်လၢပတၢ်ဘၣ်အသးန့ၣ် ညီမးနီၤ. ယဆိကမိၣ် ပကွၢ်က့ၤလီၤ 2023 န့ၣ် ပကဲကစၢ်ယွၤဖိလံၤတဂၤန့ၣ် ပအိၣ်မူကျဲးစၢးကဲထီၣ်ဝဲဒၣ်လၢ အဝဲ ကစၢ်ယွၤတၢ်ဘၣ်အသးန့ၣ် ယဆိကမိၣ် ပကျဲးစၢးအိၣ်မူလၢပတၢ်ဘၣ်အသးန့ၣ် ကအါဒိၣ်နီၢ်ဒံး, ပကျဲးစၢးကဲထီၣ်လၢတၢ်ဘၣ်ကစၢ်ယွၤအသးန့ၣ် ကအါဒိၣ်ဒံးနီၤ. ပအိၣ်မူလၢပကနီၢ်ကစၢ်သးလၢတၢ်ဘၣ်အသးန့ၣ်မ့ၢ် ပကကျဲးစၢးဒိၣ်ဒံးလၢတၢ်ဘၣ်ကစၢ်ယွၤအသးန့ၣ်လီၤ. အဃိန့ၣ် ဒီးပကဘၣ် လၢကစၢ်ယွၤတၢ်ဖံးတၢ်မၤ ပမ့ၢ်ပှၤမၤတၢ်ဖိလီၤ. ပမ့ၢ်ပှၤမၤတၢ်ဖိ ပမဲာ်ဆှးအလီၢ်တအိၣ်ဘၣ်နီၤ. ပသ့တတၢ်လၢ်ဒီးဟဲမၤတတၢ်လၢ်, သ့ခံတၢ်လၢ် ခံတၢ်လၢ် သၢတၢ်လၢ် သၢတၢ်လၢ် မၤဖဲအသ့နီၤ. ယဲစ့ၢ်ကီးလၢညါန့ၣ် ယၤန့ၣ် နီၢ်ကစၢ်န့ၣ် လၢယအိၣ်ဒဲကဝီၤန့ၣ် ယအဲၣ်ဒိး ယသူၣ်ဝံၣ်သးဆၢဝဲဒၣ်က့ ယအဲၣ်ဒိးတခါမ့ၢ်နီၤ. ခီဖျိယအဲၣ်ဒိးမၤစၢၤတၢ်ဖံးတၢ်မၤန့ၣ် ယမၢယဝၤလဲၤတ့ယၤဟံၣ်လၢဘူးလၢတၢ်ဘါယွၤကၠိခီၣ်ထံး လၢတၢ်ဘါယွၤသရိာ်မဲာ်ညါန့ၣ်နီၤ. လၢတၢ်ဘါသရိာ်မဲာ်ညါန့ၣ် အဝဲဒၣ်တိၢ်ကျိတဘိ ဒီးကျဲတဘိ ဝဲတၢ်ဘါသရိာ် ဘၣ်ဆၣ်နာ်က့ ပှၤတမၢယလဲၤမၤတၢ်နီတမံၤ ပှၤတဟ့ၣ်ယၤတၢ်ခွဲးတၢ်ယာ်လၢလဲၤသးဝံၣ်တၢ် လဲၤထီၣ်ဟ့ၣ်ဂံၢ်ဘါ မၤတက့ၢ်ပှၤလၢအလဲၤဘါယွၤပူၤ တၢ်ဘါကၠိန့ၣ်ယၤ ဟဲက့ၤအီၣ်ယမ့ၤကိးနွံဒဲးလီၤ. ဟဲက့ၤအီၣ်ယမ့ၤဝဲန့ၣ် ယဆိကမိၣ်အီၤယအိၣ်ဖဲအံၤ အယံၤတစဲးမ့ၢ် တိၢ်ကျိတဘိဒီး ဘၣ်ယက့ၤပှ့ၤက့ၤဟံၣ်အသီတဘျီလၢအိၣ်တီတီလၢ တၢ်ဘၣ်ယဲၢ်ကၠိ အလီၢ်ခံလၢတြဲၤခီၣ်ထံးန့ၣ်လီၤ. နခါလီၤနခီၣ်ထံးတခါလၢဟီၣ်ခိၣ်ဒီခိၣ်န့ၣ် နခါဃီၤတခါန့ၣ် တုၤဝဲဒၣ်ဆၢပူၤလီၤမး. ဘၣ်ဆၣ်သနာ်က့ ပှၤတမၢယၤနီတဂၤ, အဲၣ်ဒိးမၤသပှၢ်လီၤ ပှၤတမၢယၤဘၣ်. အနီၢ်ကီၢ်လီၤအံၤ တနံၤအံၤ ယဟဲလၢယအုၣ်သးလၢကစၢ်ယွၤမဲာ်ညါလီၤမးနီၤ. ပှၤတမၢယၤဘၣ်. အဃိန့ၣ် ဘၣ်သနာ်က့ ပှၤတရၢန့ၣ် ဟဲက့ၤအီၣ်ယမ့ၤကိးဂၤဒဲးလီၤ. ဟဲက့ၤအီၣ်ယမ့ၤ တုၤတၢ်အိၣ်ဖှိၣ်သရၣ်တမါ ဟဲက့ၤအီၣ်ယမ့ၤလီၤ. ဘၣ်ဆၣ်သနာ်က့ တနီၣ်ဝဲဒၣ်လၢကမၢယၤကယဲၢ်တခွဲးဒဲးလၢယကမၤဘၣ်ကစၢ်ယွၤမး. ကစၢ်အဲၣ်ဒိးမၤလၢာ်လီၤ. ဘၣ်ဆၣ်သနာ်က့ ယဟဲတုၤဖဲဘီဒီး သ့တသ့သ့ၣ်ညါဘၣ်ဒီး ပှၤသ့ၣ်နီၣ်ယၤအိၣ်နီၤ. ဘၣ်ဆၣ်သနာ်က့န့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ် ယသ့ၣ်ညါလၢကစၢ်ယွၤအဘျုးလၢပူၤကွံာ်နီၤ. ယမ့ၢ်အဲၣ်ဒိးမၤနာ်က့ ယတမၤဘၣ်နာ်က့န့ၣ် ယမၤဘၣ်ခဲအံၤနီၤ. လၢပူၤကွံာ်နီၤ လၢယဟ့ၣ်အီၣ်ပှၤကညီအမ့ၤန့ၣ် ခဲအံၤယလိၣ်ဘၣ်က့ၤအဘျုးအဖှိၣ်မးနီၤ. ယသးခုနီၤ. အဃိန့ၣ် တၢ်ဆိၣ်ဂ့ၤန့ၣ် လၢယဂီၢ်န့ၣ်မ့ၢ်ဒၣ်ဆၢကတီၢ်ခဲအံၤ လၢယဘၣ်မၤခဲလီၤနီၤ. အဝဲ လံာ်စီဆှံနာ်က့ တမ့ၢ်ယနၢ်ပၢၢ်အါဘၣ်နီၤ. မၤလိလၢတံၤသၣ်ဘျၢဒဲအိၣ်ဘျီဘျီ မၤလိလၢသရၣ်စဲဒ့အိၣ်ဘျီဒီး မ့ၢ်တဘၣ်ဒီးသံကွၢ်နီၤ. ပှၤလဲၤမၤလိစီဆှံန့ၣ် ယၤယတဲဒၣ်အါကတၢၢ်လီၤ, ယကးဒၣ်အါကတၢၢ်လီၤ. ဘၣ်ဘျီန့ၣ် ပှၤတအဲၣ်ဒိးကးဒၣ်လၢယအဲၣ်ဒိးတဲလဲၤလိာ်မး လဲၤပသးစူၤသးဂ့ၤလၢကစၢ်ယွၤတၢ်ဖံးတၢ်မၤပူၤနီၤ. ဒီးမ့မ့ၢ်လၢအလီၢ်ခံတဒ့ဖိဂၤန့ၣ်မးနီၤ ပှၤနီၤဖးတၢ်မ့ၢ်တၢ်တီအကလုၢ်ကထါဆၢတတီလိၤတဂ့ၤနီၤ. ဒ်သိးမူခိၣ် အဝဲဒၣ် လံာ်စီဆှံ အဝဲဒၣ်စီၤပီလူးဟ့ၣ်ဂံၢ်ဘါဝဲဒၣ် စီၤတံၤမသ့းဖိနီၤ. ဒ်သိးဖံဆၣ်ကဝါဟဲတဲမူခိၣ်နီၤ ဆၢကတီၢ်ခဲအံၤပဖိပလံၤန့ၣ် ပဘၣ်ဆှၢလၢတၢ်မ့ၢ်တၢ်တီနီၤ. ပမ့ၢ်တဆှၢလၢတၢ်မ့ၢ်တၢ်တီအပူၤဘၣ်န့ၣ် အကဲ တၢ်ဆၢကတီၢ်ခဲအံၤန့ၣ် ဝံပျၢ်သရၣ်ပျၢ်ကဟဲမျိုးမျိုး အဝဲကတဲပှၤလၢ နမ့ၢ်မၤကစၢ်တၢ်မၤန့ၣ် စူးကွံာ်တၢ်ခဲလၢာ်နီၤ. တၢ်လၢကစၢ်ယွၤတဲပှၤလၢ မၤတၢ်မၤစူးကွံာ်တၢ်ခဲလၢာ်န့ၣ် တမ့ၢ်ကီလၢ ဘၣ်စူးကွံာ်မိၢ်ပၢ် ဘၣ်စူးကွံာ်ဖိလံၤ ဘၣ်စူးကွံာ်န့ၣ်ဘၣ်မးနီၤ. ယဆိကမိၣ် တၢ်ဝဲန့ၣ်ကမ့ၢ်ဒၣ် ပှၤခိၣ်နူာ်အိၣ်ဝဲဒၣ်မၤအမၤတၢ်လီၤ. နာ်က့န့ၣ် အဝဲသ့ၣ်ဟီဒီးအတၢ်စူၢ်တၢ်နာ်ဒ်လဲၣ် တသ့ၣ်ညါဘၣ်နီၤ. ယဲဟီဒီး ပကဘၣ်စူးကွံာ်လၢကလုာ်ပလၢ်သကဲးပဝးတဂ့ၤဘၣ်ဒီး ပကဘၣ်နီၤဖးကစၢ်ယွၤကလုၢ်ကထါ ဒီး ပှၤဟ့ၣ်ပှၤကစၢ်ကလုၢ်ကထါန့ၣ် အမ့ၢ်တီဧါ တမ့ၢ်တီဧါဘၣ်န့ၣ်မး ပကဘၣ်ဖံးဖးနီၤဖးမး. တဘျီတခီၣ်ပဝဲန့ၣ် ပကနၣ်တၢ်ညီန့ၣ် တၢ်ဘၣ်တဘၣ် ပဟးကနၣ်ညီခဲလၢာ် ပဟးကနၣ်ခဲလၢာ်မး. အဃိန့ၣ် ကစၢ်ယွၤတဲပှၤလၢ ပဲာ်ဖးနီၤဖးအကလုၢ်ကထါလၢအတၢ်တီတီလိၤလိၤတက့ၢ်နီၤ. ဒီး နမ့ၢ်ဖးလၢ အခဲအံၤ အဆၢဖိ 15 လီၤနီၤ, ယကဟ့ၣ်တုၤဖဲန့ၣ်လီၤနီၤ. ဒီးအဝဲဒၣ်ယအဲၣ်ဒိး ဒီးလၢအဂၤတဆၢန့ၣ်နီၤ, ပတၢ်အိၣ်မူလၢ 2023 ပလဲၤခီဖျိ တၢ်ဆိၣ်ဂ့ၤအစှၤအါန့ၣ်ဝံၤလံနီၤ, အဒဲတုၤလၢပဂီၢ်ဘၣ်နီၤ. ပမ့မ့ၢ်ကဲသးစၢ်တဂၤန့ၣ် ပတၢ်အဲၣ်တီမ့ၢ်ပာ်ဝဲတီၢ်ဘၣ်လၢ 2023 န့ၣ်ဝံၤလံ တလိၣ်ဘၣ်နီၤ, ပခီဂီၤလၢ 2026 န့ၣ် ပဃုလၢအသီနီၤ. ပဝဲဒၣ်က့ ပတၢ်အိၣ်မူလၢ 2023 န့ၣ် ပကအိၣ်မူ ပသဲကဲပဝးဂ့ၤဧါ တဂ့ၤဧါ အၢဧါသီဧါ ပဟးဆိၣ်တၢ် ပဟးတဲအီၤပှၤဂ့ၤဧါ ဝံၤလံတဘၣ်နီတမံၤဘၣ်. 2026 န့ၣ် ပကအိၣ်မူလၢအဂ့ၤကတၢၢ်လၢကစၢ်ယွၤအဂီၢ်န့ၣ်လဲၣ်နီၤ. အဝဲ ယအိၣ်မူ ယအိၣ်ယဆိကမိၣ်နီၤ, ကစၢ်ယွၤတဂၤအံၤ မ့ၢ်ကွၢ်ဝဲဒၣ် ပှၤမ့ၢ်ကွၢ်ဝဲဒၣ် ပှၤကညီအဖိအလံၤလၢ အတၢ်ဂံၢ်စၢ်ဘါစၢ်ဒီး အတဒုးဆှၢခီဖျိပှၤလၢ 2026 ဘၣ်နီၤ. ခီဖျိလၢအဝဲ ကွၢ်ကပာ်ဝဲဒၣ်ပတၢ်ဂံၢ်စၢ်ဘါစၢ်နီၤ, အဝဲဃုထံၣ်ဝဲပတၢ်ဂ့ၤမ့ၢ်နီၤ, ဃုထံၣ်ဝဲပတၢ်ဂ့ၤထီဘိဘိန့ၣ်နီၤ, အဝဲပာ်မူဒံးပဝဲနၤယၤဖိလံၤလၢမုၢ်မဆါတနံၤ ပနုာ်ဂီၤဘၣ်လၢ 2026 ဒီးပဟဲဘူၣ်သကိးဘါသကိး ပဟဲဘါသကိးဘၣ်ယွၤနီၤ, အဝဲ မ့ၢ်တကွၢ်ဝဲပတၢ်ဂ့ၤတၢ်ဝါဘၣ်ဒီး အဝဲပနုာ်လီၤဘၣ်တသ့ဘၣ်နီၤ. အဃိန့ၣ် ပတၢ်အိၣ်မူတဘျီတခီၣ်န့ၣ် ပဟးပထံၣ်အီၤသ့ပကစၢ်ပတၢ်ဂ့ၤလီၤမ့ၢ်နီၤ, ယၤအံၤတဂ့ၤ ယၤအံၤဂ့ၤလီၤ. မ့မ့ၢ်ပှၤဂၤအဂီၢ်န့ၣ် အဝဲပထံၣ်ထဲအတၢ်တဂ့ၤတဂ့ၤဘၣ်လီၤ. အဃိန့ၣ် ယအဲၣ်ဒိးဟ့ၣ်ဘၣ်တနံၤညါအံၤနီၤ, ပနီၢ်ကစၢ်န့ၣ် ပှၤထံၣ်လီၤက့ၤပတၢ်ဂံၢ်စၢ်ဘါစၢ်ဝံၤလီၤန့ၣ် ပှၤတဂၤန့ၣ် ဃုထံၣ်ထဲတၢ်ဂ့ၤနီၤ, အမ့ၢ်တဲဒၣ်နၤ အမ့ၢ်ဆိၣ်နၤန့ၣ်က့ တလိၣ်ခဲဘၣ်နီၤ, အမ့ၢ်ကွၢ်ကျိာ်တမဲာ် အမ့ၢ်ဒူနၤ အမ့ၢ်ဖံးထီၣ်တမဲာ်နာ်က့ တလိၣ်ဘၣ်နီၤ, ပဘၣ်ဃုထံၣ်တၢ်ဂ့ၤအီၤ အဝဲ အမ့ၢ်အံၤန့ၣ် ပှၤတဘျီတခီၣ်နာ်က့န့ၣ် အတၢ်ဂ့ၤလၢပဖီခိၣ်အိၣ်စ့ၢ်ကီးလီၤနီၤ. တဘျီတခီၣ် အဝဲဖဲပဆိကမိၣ်လၢပှၤတဂၤန့ၣ် တကျၢၤတညါလီၤနီတမံၤဘၣ်ဆၣ်နာ်က့န့ၣ် အဝဲကစၢ်ယွၤသူအီၤသ့ ကစၢ်ယွၤသူပှၤသ့နီၤ. ဖဲလၢ 2023 န့ၣ် ယလဲၤခီဖျိတၢ်ကီတၢ်ခဲအံၤ ယသူၣ်တမုာ်သးတမုာ် ယဘၣ်ကိၢ်ဘၣ်ဂီၤ တဘျီတခီၣ်ယဆိကမိၣ်လၢယဘၣ်အိၣ်မူဒ်လဲၣ်နီၤ. ဘၣ်ဆၣ်နာ်က့လၢအကျါန့ၣ်နီၤ ပှၤဆဲးယၤဖိ ပှၤဟ့ၣ်ဂံၢ်ဘါယၤန့ၣ်နီၤ အိၣ်ဝဲနီၢ်အ့မၠါမ့ၤတဂၤလီၤနီၤ. နီၢ်အ့မၠါမ့ၤဆဲးယၤဖိဟ့ၣ်ဂံၢ်ဘါယၤန့ၣ် ပတဲဒီးအိၣ်ညါတနၣ်ရံၣ်ခံနၣ်ရံၣ်နီၤ, အဝဲတဲယၤတၢ်ဟ့ၣ်ဂံၢ်ဟ့ၣ်ဘါယၤဘၣ် အဝဲဟီၣ်က့ၤလၢကစၢ် အဝဲဟီၣ်က့ၤဘၣ် ယဘၣ်ဟ့ၣ်ဂံၢ်ဟ့ၣ်ဘါက့ၤအီၤတကထၢမ့ၢ်နီၤ. အဃိ ပကဲပှၤကညီပဆိကမိၣ်လၢ ပှၤတဂၤတကဲဘျုးလၢပဂီၢ်ဘၣ် ဘၣ်ဆၣ်နာ်က့န့ၣ် အကဲဘျုးလၢပဂီၢ်အိၣ်နီၤ. ဒီးတဘျီတခီၣ်နာ်က့ လၢတၢ်ဖံးသကိးမၤသကိးပူၤန့ၣ်နီၤ ပမ့ၢ်အိၣ်ဒီးတၢ်အ့ၣ်လိာ်ဆိးက့လိာ်သးက့ ပကွၢ်လိဖိသးနီၤ အ့ၣ်လိာ်သးခဲအံၤဒီးတစိၤဖိဒီးဘၣ်လိာ်သးဒ်န့ၣ်မ့ၢ်နီၤ. ယအဲၣ်ဒိးဟ့ၣ်က့ၤအဝဲဒၣ် လံာ်စီဆှံလၢအဆၢ ရိမ့ၤအဆၢဒိၣ် 8 အဆၢဖိ 8 န့ၣ်နီၤ, ရိမ့ၤအဆၢဒိၣ် 8 အဆၢဖိ 8 န့ၣ် ပမၤလိဝဲဒၣ်လၢ မုၢ်သၢနံၤဟါနီၤ, အဝဲ ရိမ့ၤအဆၢဒိၣ် 8 အဆၢဖိ 8 န့ၣ်နီၤ ဒီးပှၤအိၣ်လၢတၢ်ဖံးတၢ်ညၣ်အပူၤန့ၣ် မၤတၢ်ဘၣ်ယွၤအသးတသ့ဘၣ်နီၤ. အဃိန့ၣ် ပတၢ်အိၣ်မူ 2024 န့ၣ် ပတဘၣ်မၤ ပတဘၣ်ကဲဝဲဒၣ်ပှၤကညီလၢ အိၣ်မူလၢပတၢ်ဖံးတၢ်ညၣ်အပူၤဘၣ်နီၤ. ပဘၣ်စူးကွံာ်ပတၢ်ဖံးတၢ်ညၣ်န့ၣ် အါထီၣ်တစဲးဒီး ပဘၣ်အိၣ်မူလၢကစၢ်ယွၤအပူၤလီၤ. ဒီးအဝဲပမ့ၢ်အိၣ်မူလၢပတၢ်ဘၣ်သးလၢတၢ်ဖံးတၢ်ညၣ်အပူၤန့ၣ် ဘၣ်သ့ၣ်သ့ၣ်ပဟဲဘါယွၤတကဲဘၣ်, ဘၣ်သ့ၣ်သ့ၣ်ပိာ်မုၣ်ကရၢဆၢကတီၢ်နာ်က့ ပလဲၤတကဲဘၣ်, ဘၣ်သ့ၣ်သ့ၣ်ဝဲဒၣ်မုၢ်သီနံၤဟါ တၢ်မၤလိစီဆှံနာ်က့ ပဟဲတကဲဘၣ်နီၤ. အဃိန့ၣ် ပကဘၣ်စူးကွံာ်ညိကွံာ်အသးတၢ်ဖံးတၢ်ညၣ်အဂီၢ်န့ၣ် ပကဘၣ်အိၣ်မူ ဂ့ၤတၢ်အိၣ်မူလၢအသီဒီး မၤဂ့ၤတၢ်ဘၣ်ကစၢ်ယွၤအသးန့ၣ်လီၤ. ဒီးလၢခံကတၢၢ်န့ၣ်နီၤ, လၢခံကတၢၢ်န့ၣ်နီၤ ယအဲၣ်ဒိးဟ့ၣ်ဂံၢ်ဘါက့ၤလၢ 2024 အတီၢ်ပူၤန့ၣ်နီၤ ပတဘၣ်ပျဲဝဲဒၣ် ပနီၢ်ကစၢ်မူလၢပတၢ်သ့ၣ်ညါ ပတၢ်ဆိကမိၣ် ပတၢ်ကူၣ်တၢ်ဆး ပတၢ်ဖံးတၢ်မၤ ပတၢ်ဘၣ်သူၣ်ဘၣ်သးအပူၤန့ၣ်တဂ့ၤ. မ့မ့ၢ်တခီ နၤယၤပဝဲကိးဂၤဒဲးလၢ 2024 အပူၤ ပကပျဲပနီၢ်ကစၢ် ပကပျဲကစၢ်ခရံာ်မူလၢပတၢ်သ့ၣ်ညါ ပတၢ်ဆိကမိၣ် ပတၢ်ကူၣ်တၢ်ဆး ပတၢ်ဖံးတၢ်မၤ ပတၢ်ဘၣ်သူၣ်ဘၣ်သးန့ၣ်လီၤ. အခီပညီန့ၣ် တၢ်လၢပသ့ၣ်ညါတၢ် ပတၢ်ဆိကမိၣ် တၢ်ကူၣ်တၢ်ဆး တၢ်ဖံးတၢ်မၤ တၢ်ဘၣ်သူၣ်ဘၣ်သး မ်ပကပျဲကစၢ်ယွၤ ကစၢ်ခရံာ်မူလၢပပူၤ ပကအိၣ်မူဒီးမၤသကိးတၢ်နီၤ ပတၢ်ထိၣ်ထူနီၤ ပဝဲကိးဂၤဒဲး ပတၢ်ထိၣ်ထူကမ့ၢ်ဒၣ်တၢ်မၤသကိးစၢ်တၢ်ဖံးတၢ်မၤ ဒီးတၢ်ဟံးလိာ်စုမၤသကိးတၢ်လၢတၢ်အဲၣ်တၢ်ကွံ မ့ၢ်တၢ်ဆၢမုၢ်လၢ်ဒီး ဆၢဂ့ၤဆၢဝါသုနီၤ လၢ 2024 နံၣ်သီလါသၢလီၤ. ဒီးတလါညါစ့ၢ်ကီးမ့ၢ်ဝဲဒၣ် ယနံၣ်ဖျဲးဆၢက့ၤအလါအဃိန့ၣ်နီၤ ယစံးဘျုးဘၣ်ကစၢ်လၢ ယဟဲဟ့ၣ်ဂံၢ်ဘါဘၣ်သု ယမၤ ယဟ့ၣ်ခီဟ့ၣ်နီၤဘၣ်သု ကစၢ်ယွၤကလုၢ်ကထါနီၤ လၢပှဲၤတလၢပှဲၤတဂ့ၤ လၢကစၢ်ယွၤအမံၤအလၤကပီၤန့ၣ်နီၤ ကစၢ်ကဆိၣ်ဂ့ၤဘၣ်ကလုၢ်ကထါ ကဆိၣ်ဂ့ၤဘၣ်သုဝဲကိးဂၤဒဲး မ့ၢ်တၢ်ဆၢဂ့ၤန့ၣ်လီၤ. တၢ်ဘျုး.